အဝဲန့ၣ် ကစၢ်ယွၤတၢ်ဆိၣ်ဂ့ၤဆိၣ်ဝါ လၢပဖုဖုသးပှၢ်ဒီးပကၠီကၠီအဂီၢ်မ့ၢ်နီၤ, ဒီးဖုသးပှၢ်ဒီးယဟဲတအိၣ်ဘၣ်မ့ၢ်နီၤ, ဖုဖုသးပှၢ်န့ၣ်, ဖုဖုန့ၣ်အိၣ်ပှဲၤဆံလံလဲၣ်နၤ, အပှၤအီၤန့ၣ်အိၣ် 50, 60 တၢ်လၢ 50, 60 တကးဂၤလၢကမၤလၢ 60 ဘျဲၣ် 70 ညါလၢနီၤ, ကမၤလၢ 60 ဘျဲၣ် 70 အခီပညီန့ၣ် အိၣ်ဆိးဝဲဖဲအံၤဒီး လၢအဖိခွါ တဲမးလၢပကၠီဝဲခံဂၤလီၤ ဖုဖုသးပှၢ်ဖဲန့ၣ်, အဃိန့ၣ်န့ၣ် လၢခရံာ်အိၣ်ဖျဲၣ်တၢ်ဟ့ၣ်, လၢခရံာ်အိၣ်ဖျဲၣ်တၢ်ဟ့ၣ်တမ့ၢ် လၢလါ December ပတဲမးလၢခရံာ်အိၣ်ဖျဲၣ်အလါအသိးန့ၣ်န့ၣ် ပဒီပုၢ်ဝဲၢ်မုၢ်ဆှၢလီၤဝဲတၢ်မၤဘူၣ်မၤတီၢ်အံၤန့ၣ် ဒီးယအဲၣ်ဒိးယပှ့ၤဝဲဒၣ်ဒီး ယၣ်တဘ့ၣ်လၢဖုဖုသးပှၢ်အဂီၢ်မ့ၢ်နီၤ, ယၣ်ဝဲဃီဒုန့ၣ် ကမ့ၢ်မ့ၢ်လၢဖုဖုသးပှၢ်အဂီၢ်, အဃိန့ၣ် လၢတၢ် မ့ၢ်လၢတၢ်ချံကတီၢ်န့ၣ်န့ၣ် ဒီး အခီပညီန့ၣ်န့ၣ် မ့မ့ၢ်ယၣ်တဘ့ၣ်ဃီဒုဒီး ပကတဲမးလၢခရံာ်အိၣ်ဖျဲၣ်တၢ်ဟ့ၣ်, ဒီးယအဲၣ်ဒိးဟ့ၣ်စ့ၢ်ကီး တၢ်မၤဘူၣ်လၢပကၠီအဂီၢ်မ့ၢ်နီၤ, ပကတဲမးလၢ ယအဲၣ်ဒိးဟ့ၣ်သးတၢ်မၤဘူၣ်လၢပကၠီအဂီၢ်ဖဲနီၤ ယဲၢ်ပီၢ်ဃုပီၢ်, အဝဲခီပညီဒ်အံၤ အဝဲမ့မ့ၢ်လၢယၣ်တဘ့ၣ်ဃီဒု ကဲဝဲဒၣ်လၢဖုဖုအဂီၢ်မ့ၢ်နီၤ, မ့မ့ၢ်လၢတၢ်မၤဘူၣ်ဃီဒုဒီး အခီပညီမ့မ့ၢ်လၢ ပကတဲမးလၢ မ့မ့ၢ်လၢ ကျိၣ်စ့ဃီဒုဒီး ကမ့ၢ်ဝဲဒၣ်လၢတၢ်ဆီၣ်ထွဲမၤစၢၤ လၢတၢ်မၤဘူၣ်မၤတီၢ်မ့ၢ်နီၤ, စံးဘျုးဝဲဒၣ်တံၤသကိး ဒီပုၢ်ဝဲၢ်သ့ၣ်တဖၣ် လၢအဝဲသ့ၣ်အိၣ်ဒီးတၢ်ဆီၣ်ထွဲမၤစၢၤ ဘၣ်ဃးဒီးပှၤမုၣ်ကမဲဖိဃဲ, အဃိန့ၣ်န့ၣ် ယတ့ထီၣ်ဝဲဒၣ်ဒီးယ YouTube ဖိတခီ ဒ်သိးဒီး သုတတလဲၤတလၢကွံာ်သုတဂ့ၤအဂီၢ်န့ၣ်န့ၣ် ယ YouTube ဖိလၢအမ့ၢ်ဝဲဒၣ် က့ၤသစ့မနၤ Youth ယဃ့ဝံသးစူၤလၢသုက subscribe ဒီးသုက comment မ့ၢ်ဂ့ၤ like မ့ၢ်ဂ့ၤ အခီပညီန့ၣ်န့ၣ် ဒ်သိးဒီးတၢ်ဂီၤသ့ၣ်တဖၣ်န့ၣ် သုတလဲၤတလၢကွံာ်သုအဂီၢ်တဂ့ၤမ့ၢ်နီၤ, ဒ်သိးဒီးယတီၣ်ထီၣ်တဘျီလၢ်လၢ် ဒ်သိးဒီးသုကထံၣ်ဘၣ်ဝဲဒၣ်အဃိန့ၣ်န့ၣ် အဝဲမ့ၢ်ဝဲဒၣ်ယတၢ်ဃ့ဝံသးစူၤသု ဒီးဒုးသ့ၣ်ညါဘၣ်သုန့ၣ်လီၤ. အဃိန့ၣ်န့ၣ် အဝဲ ပကတဲမးလၢတၢ်သးအိၣ်ဆီၣ်ထွဲမၤစၢၤနၤ လၢတၢ်မၤဘူၣ်မၤတီၢ်ဝဲအံၤ အခီပညီ နအဲၣ်ဒိးကတိၤဆၢဆၢဝါက့ၤ ပှၤလၢမၤစၢၤနၤယၤမ့ၢ်နီၤ, အခီပညီနတဲမ့ၢ်ဘၣ်တဲသ့ တဲမ့ၢ်တဘၣ်အံၤက့ၤတဘၣ်တၢ်နီတမံၤ အခီပညီနအဲၣ်ဒိးကတိၤဆၢဆၢဝါအီၤဧါ, နအဲၣ်ဒိးကတိၤစံးဘျုးစံးဖှိၣ်အီၤမးမ့ၢ်နီၤ, နမ့ၢ်အဲၣ်ဒိးတဲတဲဘၣ်မး တဲလဲၣ် တၢ်ဘျုးတၢ်ဖှိၣ် တဲမ့ၢ်တဘၣ်အံၤက့ၤတဘၣ်တၢ်နီတမံၤဘၣ်နီၤ, အဃိန့ၣ်န့ၣ် ပအဲၣ်ဒိး အခီပညီပအဲၣ်ဒိးဟ့ၣ်လီၤမၤစၢၤဝဲဒၣ် နၤလၢတၢ်မၤဘူၣ်မၤတီၢ် ဒီးလၢဖုဖုလၢယၤ အခီပညီသုကပှ့ၤအီၣ်သကိး အခီပညီ တၢ်န့ၣ်ထံဂ့ၤ အံသၣ်ဆၢဂ့ၤညၣ်အံၤမ့ၢ်နီၤ, အဃိန့ၣ်န့ၣ် နအဲၣ်ဒိးတဲအီၤလၢတၢ်ဘျုးတၢ်ဖှိၣ်သ့ၣ်မနုၤဧါမ့ၢ်နီၤ, အခီပညီနမ့ၢ်တဲနတဲသ့ တဲမ့ၢ်တဘၣ်အံၤက့ၤတဘၣ်တၢ်နီတမံၤဘၣ်မ့ၢ်နီၤ, အဃိန့ၣ်န့ၣ် ဝဲန့ၣ်မ့ၢ် ပစံးဘျုးဘၣ်က့ၤ ပဒီပုၢ်ဝဲၢ် လၢသုအိၣ်သးအိၣ်မၤစၢၤပှၤ, ယွၤတၢ်ဆိၣ်ဂ့ၤဆိၣ်ဝါအါကလီၤဘၣ်လၢသုလိၤကိးဂၤ, မ့ၢ်ဝဲဒၣ်ပတၢ်ကတိၤစံးဘျုးဆၢဆၢဝါက့ၤသုန့ၣ်လီၤ. မ့ၢ်မ့ၢ်မ့ၢ်.